တၢ်ကမၤတၢ်ဆီတလဲကီၢ်ပယီၤသုးမုၢ်ဒိၣ်အဂီၢ် တၢ်ကဟ့ၣ်တၢ်ဆီတနံၤတူၢ်လိာ်တီၤလီၤအဂ့ၢ် ဖဲလဲၣ်ထံၣ်လိာ်သးဒီး ဒီကလုာ်တၢ်ဃူတၢ်ဖိးတၢ်ဟ့ၣ်ကူၣ်ကီကး NUCC ဒီကလုာ်ဟီၣ်ဖိပဒိၣ် NUG ပာ်ဃုာ် တၢ်ပၢၢ်ဆၢဂံၢ်ဘါကတိၤတဖၣ်အဆၢကတီၢ် အဲၣ်လီၤတူၢ်လိာ်ဝဲအဂ့ၢ် အမဲရကၤထုးထီၣ်ပာ်ဖျါဃာ်ဝဲန့ၣ်လီၤ. တၢ်ကဟ့ၣ်အါထီၣ်ဘၣ် ပှၤဟီၣ်ခိၣ်ဖိတၢ်ဒိသူၣ်ဒိသး တၢ်ဆီၣ်ထွဲမၤစၢၤတဖၣ်လိၤလိၤကန့ၢ်အဂီၢ် အမဲရကၤကမၤဝဲဒီးတကးဘၣ် တၢ်ပၢၢ်ဆၢဂံၢ်ဘါကတိၤတဖၣ် အတၢ်ပၢၢ်ဆၢဟီၣ်ကဝီၤတဖၣ်အပူၤ ကမျၢၢ်တၢ်ပၢၢ်ဆၢရဲၣ်ကျဲၤတၢ်ဖံးတၢ်မၤတဖၣ် ကဂ့ၤထီၣ်အဂီၢ် ကမၤစၢၤဝဲန့ၣ်လီၤ. ဖဲလၢလါအီကူး 15 သီနံၤ တၢ်ထံၣ်လိာ်အပူၤ အမဲရကၤထံဂုၤကီၢ်ဂၤပှၤဟ့ၣ်ကူၣ်တၢ် တွန်ဆူလံဘၣ် ကီၢ်အမဲရကၤအထံဂုၤကီၢ်ဂၤ တၢ်ဂုၤထီၣ်ပသီထီၣ်တၢ်ဆီၣ်ထွဲမၤစၢၤကရၢ USAID ကရၢခိၣ်ခံ မံၤရှဲၣ်ၡံဖးတဖၣ် ပာ်ဃုာ်တဲသကိးဝဲဒၣ်န့ၣ်လီၤ. မ့မ့ၢ်လၢကီၢ်ပယီၤတပၤတခီ NUG ကီၢ်ခိၣ်ပတြီၤ တူၢ်ဝးလၢၡံလး KNU ကညီဒီကလုာ်စၢဖှိၣ်ကရၢ နဲၣ်ရွဲၣ်ခိၣ်ကျၢၢ် ပဒိၣ်စီၤတၢ်ဒိၣ်မူ ထံဂုၤကီၢ်ဂၤဒီးပှၤကတိၤတၢ်ပၢ ပဒိၣ်စီၤတီၢ်နံၤ ကရ့ၣ်နံၣ်ဒီကလုာ်တၢ်လဲၤထီၣ်လဲၤထီပၣ်တံၣ် KNPP ဆီသုးမုၢ်ဒိၣ် CNF ဒီး ဒီကလုာ်တၢ်ဃူတၢ်ဖိးတၢ်ဟ့ၣ်ကူၣ်ကီကး NUCC ပှၤဘၣ်မူဘၣ်ဒါတဖၣ် တဲပိာ်တဲသကိးဝဲန့ၣ်လီၤ. အမဲရကၤထံဂုၤကီၢ်ဂၤပှၤဟ့ၣ်ကူၣ်တၢ်တခီ တဲလီၤဝဲလၢ တတူၢ်လိာ်ဝဲတၢ်ကရၢကရိဖဲလဲၣ်တဖုဂ့ၤ အတၢ်မၤပျီၢ်မၤဂီၤတဖၣ်ဝံၤ ကပာ်ဖှိၣ်မၤသကိးဝဲဒၣ်ဒီး အာဆီယံပာ်ဃုာ် ထံဂုၤကီၢ်ဂၤတဖၣ်အဂ့ၢ် စံးဝဲန့ၣ်လီၤ. တၢ်တဲပိာ်တဲသကိးအံၤ ဖဲလၢတရူးထံဂုၤကီၢ်ဂၤခိၣ်ဒိၣ် Mr Wang Yi အတၢ်ဟဲနေပြည်တော်ဝံၤအဆၢကတီၢ် ကဲထီၣ်ဝဲအဂ့ၢ် ထံရူၢ်ကီၢ်သဲးပှၤဃိထံသ့ၣ်ညါတဖၣ် ပဲာ်ထံနီၤဖးဃာ်ဝဲန့ၣ်လီၤ.